ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ထါသးဝံၣ်တယုၢ်အံၤ မ့ၢ်ပသးဝံၣ်အီၤအါတလၢဂီၢ်တသ့ၣ်ညါဘၣ်နီၤ. ယသးဝံၣ်လၢမဟါတနွံပိၢ်ထီၣ်ဝဲတဆၢ မ့ၢ်ဒ်လဲၣ်ဒ်လဲၣ်သ့ၣ်ညါဘၣ်နီၤ. မ့ၢ်ပသးခုဒိၣ်တလၢဃီဧါ, ဒ်လဲၣ်ဒ်လဲၣ်န့ၣ် ပဘၣ်သးခုဝဲန့ၣ် မ့ၢ်တၢ်မ့ၢ်တီနီၤ. မဟါတနွံဆိသးယကတဲလီၤဂ့ၤတစဲး ဝဲတတဲဘၣ်နီတစဲးဘၣ်. သးဝံၣ်သးဝံၣ်ဒီးထါသးဝံၣ်ပိၢ်ထီၣ်လံ တၢ်ဒ့ကတၢၢ်လံ ထါသးဝံၣ်တဲကတၢၢ်လံဒီး တၢ်ဒ့ဘၣ်ဒ့အသီတဝီဒီး ဒ်လဲၣ်ဒ်လဲၣ်န့ၣ် ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး. ဒီးထါသးဝံၣ်တယုၢ်အံၤ တၢ်တစဲးဖိ လၢတချုးလၢပဟ့ၣ်ဂံၢ်ဘါလိာ်သးဒံးဘၣ်န့ၣ် အဝဲ လၢပလဲၤအိၣ်ကၠိလၢညါလၢကိးသးပူၤအကၠိန့ၣ် ပအိၣ်ထဲပှၤဘါသီခါ ပှၤဘါတၢ်ဂီၤတၢ်ဖီၣ်လဲၤလဲၤလီၤ. ပဘၣ်ဟံးန့ၢ်တၢ်ရဲၣ်တၢ်ကျဲၤလၢတၢ်ဘူၣ်တၢ်ဘါလၢ ပဖးလ့ဝံၤအဆၢကတီၢ်လၢအနၣ်ရံၣ် 10 န့ၣ်, ဒီးပတသ့ၣ်ညါဘၣ် ဒီးပအိးထီၣ်ဝဲဒၣ်ယတကိးတဂၤအိၣ်လၢသုးက့တၢ ဘၣ်ဒီးအမံၤလၢ အမံၤန့ၣ် ယနီၣ်ဝဲဒီးအမံၤလၢကၠၤဖီ လၢတဘီတကူန့ၣ် အဝဲဘၣ်ဟံးတၢ်ရဲၣ်တၢ်ကျဲၤဒီး အဝဲအိးထီၣ်ဝဲဘၣ်လၢလ့သးဝံၣ်တဆၢမး. ပှၤသးဝံၣ်ဝဲပှၤကညီ 200 300 န့ၣ် သီၣ်ဝဲဖးဒိၣ်နၤ ဒီပုၢ်ဝဲၢ်သ့ၣ်နီၤ. ပှၤဖိသၣ်လၢပဂီၤအိၣ်ဖျဲၣ်ဖိခွါယွၤဟ့ၣ်လီၤပှၤန့ၣ် တၢ်တနၤန့ၣ် ပှၤဝ့ၢ်ဖိဒီတဝ့ၢ်ညါမံတနံၣ်ဘၣ်. အသူၣ်ပိၢ်သးဝးအဲၣ်ဒိးဟဲသံကွၢ်ဝဲဒၣ် ပှၤ border ခိၣ်မးနီၤ. ဘၣ်မနုၤအဃိလဲၣ်နီၤ, ပကၠိဖိ ခးနး 2000 ကၠိဖိ ပကတဲလၢဘီမုၢ်ဖိခွါဒီးပှၤကိးပသံၣ်မီၢ်မၠးဖိမုၣ်ဖိခွါသ့ၣ်တဖၣ်န့ၣ် လဲၤပာ်ဖှိၣ်သးဝဲန့ၣ် တမ့ၢ်ခရံာ်အိၣ်ဖျဲၣ်အလါဒီး အဝဲသးဝံၣ်ပသ့ၣ်ဝဲတၢ်တဖျၢၣ် ပှၤကညီ 200 300 န့ၣ် သီၣ်လီၤဘီလီၤမုၢ်န့ၣ် အဝဲသ့ၣ်ဆိကမိၣ်ဝဲသးလၢကစၢ်ခရံာ်ဟဲလီၤတပှၢ်တၢၢ် ဟဲလီၤနီၢ်နီၢ်နီၤ. အဝဲသ့ၣ်မံတနံၣ်ဘၣ် အဝဲသ့ၣ်နၢ်ဟူဒၣ်န့ၣ် ဒီးတခိးလၢမုၢ်ဝါလီၤ. လၢမုၢ်ဝါတဘျီန့ၣ် ဟဲသံကွၢ်ဝဲဒၣ်ပ border ခိၣ်န့ၣ်နီၤ. ဟဲသံကွၢ်ဒီးပ border ခိၣ်တဲအီၤ ပဝဲဒုးပမ့ၢ်ဒၣ်လၢ ပတဲလၢပတၢ်လဲၤခီဖျိတအိၣ်ဒံးဘၣ် လၢတၢ်ဘူၣ်တၢ်ဘါတကပၤ လၢအဝဲဒ်အံၤန့ၣ် အဃိသတးဒီးပဟံးန့ၢ်တၢ်ရဲၣ်တၢ်ကျဲၤဒီး အဝဲသ့ၣ်မၤဝဲဖဲ ပကတဲလၢဖဲအကစၢ်ဒၣ်ဝဲဒီးထံၣ်ဝဲဒီးပသးဝံၣ်လီၤ. အဃိသတးန့ၣ် တဘျီတခီၣ်လၢပတၢ်အိၣ်မူအပူၤန့ၣ် ပမိၢ်အုၣ်ဘၣ်သးလၢထါသးဝံၣ်တယုၢ်အံၤ ပဆိကမိၣ်ထဲ ခရံာ်အိၣ်ဖျဲၣ်လါမးပသးဝံၣ်သ့လီၤ. ဘၣ်ဆၣ်သနာ်က့မ့ၢ်တဘၣ်အလါဘၣ်ဒီးနသးဝံၣ်ဒီး ပှၤကတဲဝဲအံၤခိၣ်နူာ်မ့ၢ် လီၤဟးဘှဲဧါ မ့ၢ်မနုၤလဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ တဘျီအခါန့ၣ် ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်လီၤန့ၣ် အဝဲအံၤန့ၣ် လၢပသူၣ်က့ၣ်သးလဲပူၤန့ၣ် ပကဘၣ်ပာ်ဃာ်ကွၢ်ဒဲးလီၤ. ဒီးတၢ်လၢပကမၤလိသကိးလၢတနံၤညါအံၤ တၢ်ဂ့ၢ်ခိၣ်တီတခီန့ၣ် ယမၤတၢ်ယိယိဖိလီၤ. ကလီၤတလီၤဆီဘၣ်နီၤ. ဘၣ်သ့ၣ်သ့ၣ်ဒီးကလီၤဆီန့ၢ်န့ၢ်ပှၤဂၤ ပတရူးသရၣ်သမါသ့ၣ်တဖၣ်သ့ၣ်သ့ၣ်နီၤ. ပသရၣ်သမါလၢအနံၣ်ဘှဲအနံၣ်လၢပတဲလၢမံၤဟူသၣ်ဖျါသ့ၣ်တဖၣ်ဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ်ကစၢ်ယွၤကလုၢ်ကထါဒီး ပကနၣ်အီၤမုာ်မး. မ့မ့ၢ်ယၤဒီး ဒ်ပှၤမုၢ်ဆ့ၣ်မုၢ်ဂီၤတဂၤအသိး ဘၣ်သ့ၣ်သ့ၣ်အလီၤဖျဲၣ်လီၤဟိကအိၣ်ဝဲ, ယနာ်စ့ၢ်ကီးလၢတၢ်လီၤဖျဲၣ်လီၤဟိ မ့ၢ်အိၣ်ဘၣ်ဆၣ်သနာ်က့ ပကဟံးန့ၢ်သကိးသးတၢ်ဂံၢ်တၢ်ဘါ ဖဲပဒိးန့ၢ်အီၤသ့ၣ်တဖၣ်န့ၣ် ပကဒုးကဲထီၣ်လၢပသးအဂံၢ်အဘါန့ၣ် အဝဲအံၤန့ၣ်မ့ၢ်ပတၢ်ဃ့ကညးဆိန့ၣ်လီၤ. ပကဃ့ဘါထုကဖၣ်ဖုၣ်ကိာ်. ပၢ်စီဆှံကစၢ်သးဘိယွၤဧၢ, ပစံးထီၣ်ပတြၢၤနဘျုးနဖှိၣ်ဒိၣ်မးလီၤ. တနံၤညါအံၤ ပသးသူနကလုၢ်ကထါဒီး ပဟဲဃီၤလၢနတၢ်လုၢ်ဟံၣ်ပူၤလၢပကမၤလိသကိးနကလုၢ်ကထါ စီဆှံတၢ်မ့ၢ်တၢ်တီလၢကဟ့ၣ်ပက့ၤပသးအဂံၢ်အဘါအဃိ တၢ်ဘျုးဒိၣ်မးလီၤ. အိးထီၣ်ပသးတြဲၤကိးဂၤဒဲးန့ၣ်တက့ၢ်. လၢခရံာ်ကစၢ်မံၤအဃိန့ၣ် ယဃ့ကညးနၤလီၤပၢ်ဧၢ, အၤမ့ၣ်. ဒီးလံာ်စီဆှံပတမၤအါဘၣ် ပကမၤတၢ်ခံတီၤလီၤ. တၢ်ဂ့ၢ်ခိၣ်တီတခီန့ၣ် ယပာ်လီၤယဲဒၣ် ခရံာ်ကစၢ်အိၣ်ဖျဲၣ်ထီၣ်, ခရံာ်ကစၢ်အိၣ်ဖျဲၣ်ထီၣ်နီၤ. တၢ်ဂ့ၢ်ခိၣ်တီဝဲန့ၣ် ပကထံၣ်ဘၣ်ဖဲလံာ်လူၤကၣ်အဆၢဒိၣ် 2 အဆၢဖိ 11, အဂ့ၢ်ဒ်အံၤ, အအံၤတနံၤအံၤ ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်လၢသုဂီၢ်လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်လီၤ. ခံတီၤတတီၤန့ၣ် လံာ်မၤတၢ်အဆၢဒိၣ် 4 အဆၢဖိ 12, ပှၤလၢအအုၣ်က့ၤခီၣ်က့ၤပှၤသ့ မ့ၢ်ထဲအဝဲဒၣ်တဂၤဧိၤလီၤ. လၢဟီၣ်ခိၣ်ဒီဘ့ၣ်ညါအပူၤ မံၤအဂၤလၢကစၢ်ယွၤဟ့ၣ်လီၤဝဲလၢတၢ်အုၣ်က့ၤခီၣ်က့ၤအဂီၢ်န့ၣ် တအိၣ်နီတဖျၢၣ်ဘၣ်. အဝဲအံၤပကမၤလိသကိးဝဲဒၣ် တနံၤညါအံၤလၢ ခရံာ်အိၣ်ဖျဲၣ်အလါ ဒီးလၢတနံၤညါအံၤ မုၢ်ထူတၢ်ဘါအဆၢကတီၢ်န့ၣ်လီၤ. တၢ်ကတိၤလၢညါတစဲးန့ၣ် ပကကတိၤတၢ်ဒ်အံၤလီၤ. ဘၣ်မနုၤအဃိလၢ ပကတဲဝဲဒၣ်ဘၣ်ဃးဒီးတၢ်အိၣ်ဖျဲၣ်စ့ၢ်ကီးန့ၣ်လီၤ. လံာ်ရိမ့ၤအဆၢဒိၣ် 6 အဆၢဖိ 23 န့ၣ် တဲဝဲဒၣ်, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲန့ၣ်မ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. လၢတၢ်ကတိၤလၢညါတစဲးအံၤ ဒ်ပတဲတ့ၢ်အသိး, မ့မ့ၢ်ယၤဒ်ယတအိၣ်ဖျဲၣ်ဘူးဘၣ်ဘၣ်ဒီး ယတသ့ၣ်ညါဘၣ်နီၤ. လၢသုကျါဒီး ယဆိကမိၣ်လၢပိာ်ခွါလၢကအိၣ်ဖျဲၣ်ဘူးဘၣ်ဒီး တမ့ၢ်လၢကအိၣ်စ့ၢ်ကီးဘၣ်. ဘၣ်ဆၣ်ဒီးပဝဲသ့ၣ်တဖၣ်န့ၣ် ပမ့ၢ်ပှၤလၢ တဘျီအခါန့ၣ် ပအိၣ်ဖျဲၣ်ထီၣ်ဘၣ်လၢပမိၢ်အဒၢလီၢ်ပူၤ အဃိသတးန့ၣ် မ့မ့ၢ်လၢမိၢ်သ့ၣ်တဖၣ်ဒီး တၢ်အိၣ်ဖျဲၣ်ထီၣ်အဂ့ၢ်အကျိၤန့ၣ်ဒီး အတဲဝဲကဘၣ် အကသ့ၣ်ညါဝဲဂ့ၤန့ၢ်ပှၤတက့ၢ်လီၤန့ၣ် အဝဲန့ၣ်ပသမၢအလီၢ်တအိၣ်ဘၣ်နီၤ. ဘၣ်ဃးဒီးတၢ်အိၣ်ဖျဲၣ်ထီၣ်အဂ့ၢ်န့ၣ် ဘၣ်မနုၤအဃိလဲၣ်န့ၣ် ကစၢ်ခရံာ်အတၢ်အိၣ်ဖျဲၣ်ထီၣ်အံၤန့ၣ် လၢဝ့ၢ်ဘ့းတလ့ဃ့ၣ် ပနၢ်ဟူတ့ၢ်တလီၢ်လီၤ လၢကျီၢ်စီၤကီၢ်ယူဒၤ လၢစီၤဒၤဝံးအဝ့ၢ်ပူၤန့ၣ် အိၣ်ဖျဲၣ်ထီၣ်လံ. ဘၣ်ဆၣ်ဒီးတၢ်လၢအဂၤန့ၣ် တတူၢ်လိာ်နီတမံၤဘၣ်. တၢ်တူၢ်လိာ်ထဲကျီၢ်အီၣ်ဆၣ်လီၢ်ဒီး အဝဲန့ၣ် ဘၣ်လဲၤဆံးစၢ်ဝဲဒၣ်ဖဲန့ၣ်လီၤ. ဘၣ်သ့ၣ်သ့ၣ်ဒီပုၢ်ဝဲၢ်သ့ၣ်ဧၢ ပဝဲနၤယၤသ့ၣ်တဖၣ် ကိးဂၤဒဲး ပတၢ်အိၣ်ဖျဲၣ်ကလီၤဆီလိာ်အသး, တနီၤနီၤကအိၣ်ဖျဲၣ်အီၤလၢကျီၢ်ကရၢပူၤသ့ၣ်သ့ၣ်, တနီၤနီၤလၢဒဲဃာ်ပူၤ, တနီၤနီၤလၢဟံၣ်ပူၤ, တနီၤနီၤလၢတၢ်ဆါဟံၣ်, တနီၤနီၤလၢကဘီယူၤပူၤ, တနီၤနီၤလၢလ့ၣ်ပူၤ လၢချံပူၤ, တၢ်အိၣ်ဖျဲၣ်ထီၣ်န့ၣ် ကအိၣ်ဝဲဒၣ်အကလုာ်ကလုာ်လီၤ. ယသ့ၣ်ညါဒ်န့ၣ်, ဘၣ်ဆၣ်ဒီးတနံၤညါအံၤန့ၣ် မ့မ့ၢ်ပကစၢ်ခရံာ်တခီန့ၣ် လံာ်စီဆှံပာ်ဖျါန့ၢ်ပှၤ လိၤလိၤလၢအိၣ်ဖျဲၣ်ဝဲဒၣ်လၢ ကျီၢ်အီၣ်ဆၣ်အလီၢ်န့ၣ်လီၤ. လၢတၢ်အိၣ်ဖျဲၣ်ထီၣ်အံၤစ့ၢ်ကီးန့ၣ် ယအဲၣ်ဒိးအုၣ်သးတစဲးစ့ၢ်ကီးန့ၣ်လီၤ. မ့မ့ၢ်ယၤတခီန့ၣ် ယအိၣ်ဖျဲၣ်ထီၣ်ဝဲဒၣ်လၢ ဒဲဃာ်ပူၤ, ဒဲန့ၣ် အခါလၢ်န့ၣ် ပှၤကၢဒီးကျီၢ်ယဲလီၤ. ဘၣ်ဆၣ်ဒီး ယတၢ်န့ၣ်မ့ၢ်ဂ့ၤန့ၢ်ကစၢ်ခရံာ်တစဲးဒ်တသ့ၣ်ညါဘၣ်, တတုၤလၢကျီၢ်အီၣ်ဆၣ်လီၢ်တဝၢ်ယဲဘၣ်. ဘၣ်ဆၣ်အခါလၢ်န့ၣ် ပှၤကုလီၤဒီး အဝဲကျီၢ်တဒုခံဒု ပှၤကုလီၤဒီးမ့ၣ်အူ ဒ်သိး တၢ်ဖိဃၢ်သ့ၣ်တဖၣ်န့ၣ် တဟဲအ့ၣ်ပှၤဘၣ်နီၤ. အဃိသတးန့ၣ် အဃိသတးဒီးဖံအိၣ်တဂၤလၢတသံဒံးဘၣ်လၢယနီၢ်ဆံးခါန့ၣ် ကိးန့ၢ်ယမံၤလၢကၠီၤဒဲဃာ်, ကၠီၤဒဲဃာ်နီၤ, ကၠီၤဒဲဃာ်. ယကနၣ်တုၤလၢခါအံၤ အီ ယအိၣ်ဖျဲၣ်ထီၣ်ဘၣ်လၢ ယၤန့ၣ် ယအိၣ်ဖျဲၣ်ထီၣ်ဘၣ်လၢဒဲဃာ်ပူၤမၢ်နီၤ. ဘၣ်ဆၣ်သနာ်က့န့ၣ် မ့မ့ၢ်ကစၢ်ခရံာ်တခီန့ၣ် အိၣ်ဖျဲၣ်ထီၣ်ဘၣ်လၢကျီၢ်အီၣ်ဆၣ်အလီၢ်, အဝဲအံၤန့ၣ် ပတၢ်အိၣ်ဖျဲၣ်ထီၣ်ဒုးကလီၤဆီလိာ်အသးစ့ၢ်ကီးန့ၣ်လီၤ. ဒီးပကမၤလိသကိးဝဲဒၣ်လၢ တၢ်နီၤဖးတၢ လဲၤဟ့ၣ်ဂံၢ်ဟ့ၣ်ဘါပှၤစ့ၢ်ကီးန့ၣ်လီၤ. ယဃုထၢယဲ မ့မ့ၢ်လၢတၢ်နီၤဖးတၢတခီန့ၣ် ခရံာ်ကစၢ်အိၣ်ဖျဲၣ်ထီၣ်လၢပှၤဟီၣ်ခိၣ်ဖိအဂီၢ် ခရံာ်ကစၢ်အိၣ်ဖျဲၣ်ထီၣ်လၢပှၤဟီၣ်ခိၣ်ဖိအဂီၢ်, ပကထံၣ်ဘၣ်လၢကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်တဘျီညါအံၤန့ၣ် ဟဲအိၣ်ဖျဲၣ်ထီၣ်ဝဲဒၣ်လၢတၢ်ဂ့ၢ်ခံမံၤ, တၢတမံၤန့ၣ် အိၣ်ဖျဲၣ်ထီၣ်ဝဲဒၣ်လၢ ပှၤဟီၣ်ခိၣ်ဖိအဂီၢ်လီၤ. ဒ်ယမၤလိ ယကစၢ်ဒၣ်ဝဲ ယမၤလိဒီးယဖးလံာ်စီဆှံန့ၣ် ယနၢ်ပၢၢ်အသိးဒီး ယခီဟ့ၣ်နီၤက့ၤသုလီၤ. မ့မ့ၢ်လၢခံခါတခါန့ၣ် သုဆိကမိၣ်ဒီပုၢ်ဝဲၢ်သ့ၣ် ကအိၣ်ဖျဲၣ်ထီၣ်လၢမနုၤအဂီၢ်လဲၣ်. ကဲ ကစၢ်ခရံာ်န့ၣ် အိၣ်ဖျဲၣ်လၢ ပှၤဟီၣ်ခိၣ်ဖိအဂီၢ်ဝံၤလံနီၤ. လၢခံခါတခါန့ၣ် ကအိၣ်ဖျဲၣ်ထီၣ်လၢမနုၤအဂီၢ်လဲၣ်နီၤ. ပဆိကမိၣ်နီၤ ကအိၣ်ဖျဲၣ်ထီၣ်လၢမနုၤအဂီၢ်လဲၣ်. ကွၢ်ဖဲကမိၣ်အိၣ်ဖျဲၣ်သးဒုတမ့ၢ်စ့ၢ်ကီးဘၣ်နီၤ. အဃိသတးန့ၣ် ယမၤလိန့ၢ်တၢ်ဂီၢ်န့ၣ် အိၣ်ဖျဲၣ်ထီၣ်လၢယွၤအဂီၢ်လီၤ. ဝဲန့ၣ်ဒုးလိၤလိၤလီၤ ပသ့ၣ်ညါအီၤ. အိၣ်ဖျဲၣ်ထီၣ်လၢကစၢ်ယွၤန့ၣ် အိၣ်ဒီးအတၢ်ရဲၣ်တၢ်ကျဲၤ ဒ်သိးကလၢထီၣ်ပှဲၤထီၣ်အဂီၢ်န့ၣ် အဖိခွါဝဲအံၤမ့ၢ်တအိၣ်ဖျဲၣ်ထီၣ်လၢယွၤအဂီၢ်ဘၣ်န့ၣ် တၢ်ရဲၣ်တၢ်ကျဲၤဝဲအံၤန့ၣ် လၢထီၣ်ပှဲၤထီၣ်တသ့ဘၣ်ဒီး တၢ်အုၣ်က့ၤခီၣ်က့ၤမ့ၢ်ဂ့ၤ ခရံာ်အိၣ်ဖျဲၣ်မ့ၢ်ဂ့ၤ တမ့ၢ်လၢပကသ့ၣ်ညါ တမ့ၢ်လၢပကမၤလၤကပီၤဘၣ်စ့ၢ်ကီးန့ၣ် ယမၤလိဘၣ်ဒ်န့ၣ်လီၤ. ဒ်တၢ်နီၤဖးတၢစံးဘၣ်ပှၤအသိးလီၤ. ခရံာ်ကစၢ်အိၣ်ဖျဲၣ်ထီၣ်လၢပှၤဟီၣ်ခိၣ်ဖိအဂီၢ်, ဖဲလံာ်ယိၤဟၣ်အဆၢဒိၣ်3 အဆၢဖိ16န့ၣ် ပရိးတ့ၢ်ဘၣ်ကိးဂၤဒဲးလီၤ လၢဒီးဖိဒံဖိသၣ်ပြံကဒံပြီကဒီး, အဂ့ၢ်ဒ်အံၤ ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. လံာ်စီဆှံတဆၢအံၤန့ၣ် မၤမုာ်က့ၤပသူၣ်ပသးဒိၣ်မးခီဖျိလၢ ဆှၢလီၤန့ၢ်ပှၤအဖိခွါန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် တၢ်ကစၢ်ယွၤဟ့ၣ်လီၤပှၤဖိခွါတဂၤဃီအံၤန့ၣ် တမ့ၢ်လၢဃုအဘျုးဒၣ်ဝဲဘၣ်. အဝဲဟ့ၣ်လီၤအဖိခွါတဘျီအံၤန့ၣ် အိၣ်ဃ့ၢ်စ့ၢ်ကီးဒီး အတၢ်တူၢ်ဆါအသး ခီၣ်ဆါအသး လၢ ပကတဲဒ်လဲၣ် တမ့ၢ်လၢတၢ်တဲတခါဘၣ်, ပာ်ဖျါထီၣ်အသးဒီးအနီၢ်ခိအက့ၢ်အဂီၤ လၢလၢပှဲၤပှဲၤလၢအတၢ်အဲၣ်ဘၣ်နၤယၤစ့ၢ်ကီးန့ၣ်လီၤ. မ့မ့ၢ်ပဝဲတခီဒုးဘၣ်သ့ၣ်သ့ၣ် တဘျီတခီၣ်ပကအဲၣ်ဆၢဝဲလၢ ပသူၣ်ကံၢ်ပသးလဲဘၣ်သ့ၣ်သ့ၣ်ကအိၣ်ဝဲ, တဘျီတခီၣ်ပကအဲၣ်ဆၢက့ၤကစၢ်ယွၤလၢပထးခိၣ်သ့ၣ်သ့ၣ်ကအိၣ်ဝဲ, လံာ်စီဆှံအိၣ်ဝဲဒၣ်လီၤ. မ့မ့ၢ်အထးခိၣ်န့ၣ်အဲၣ်ယၤ အသးန့ၣ်ယံၤဝဲဒီးယၤလီၤ. ဘၣ်ဆၣ်သနာ်က့ ဒီပုၢ်ဝဲၢ်ဧၢ, ဒ်လဲၣ်ဒ်လဲၣ်န့ၣ် ယွၤအဲၣ်တ့ၢ်လံပှၤ, ယွၤဟ့ၣ်လီၤပှၤဖိခွါတဂၤဃီန့ၣ်လီၤ. ဒီးလၢဟ့ၣ်လီၤဝဲဖိခွါတဂၤဃီအံၤန့ၣ် မုၢ်လၢ်ဝဲလၢပှၤလၢကစူၢ်က့ၤနာ်က့ၤအီၤဖိခွါ, ဒီးမုၢ်လၢ်ဝဲလၢပှၤကဘူၣ်ထီၣ်ဘါထီၣ်ထဲဖိခွါတဂၤဃီအံၤန့ၣ် အဝဲဆှၢလီၤန့ၢ်ပှၤ ဒ်သိးဒီးပကန့ၢ်ဘၣ်တၢ်မူအထူအယိာ်စ့ၢ်ကီးန့ၣ်လီၤ. ယွၤအတၢ်အဲၣ်အံၤ ဒိၣ်ဝဲဒၣ်တုၤဒၣ်လဲာ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပတသ့ၣ်ညါဘၣ် ဒီးပဃုထံၣ်သ့ၣ်ညါစ့ၢ်ကီးတသ့စ့ၢ်ကီးဘၣ်. မ့မ့ၢ်လၢပှၤကညီအတၢ်အဲၣ်ဒုးဘၣ်သ့ၣ်သ့ၣ် ပဃုထံၣ်သ့ၣ်ညါကသ့, မ့မ့ၢ်လၢယွၤအတၢ်အဲၣ်ဝဲအံၤန့ၣ် ပသ့ၣ်ညါအီၤတမံၤလၢယွၤအဲၣ်ပှၤန့ၣ် လီၤလိၣ်လီၤလးဒိၣ်မး, ဒီးပကတဲဖျါထီၣ် အခီပညီဒၣ်လဲာ်မး ပတဲတသ့တဘၣ်လီၤဘၣ်. ဘၣ်မနုၤအဃိလဲၣ်, အဝဲအဲၣ်ဒၣ်အံၤန့ၣ် ဟ့ၣ်လီၤဖိခွါလၢလၢဆ့ဆ့န့ၣ် ပထံၣ်ဘၣ်ဒီးပဖးဝဲလၢအကလုၢ်အကထါစီဆှံအပူၤန့ၣ်လီၤ. လၢဟ့ၣ်ပှၤဒုးတၢ်အါမးလီၤ. ဘၣ်ဆၣ်သနာ်က့ ပဘၣ်သ့ၣ်ညါလၢ အဒိၣ်ကတၢၢ်အကျါတမံၤန့ၣ် မ့ၢ်ဝဲဒၣ်အဖိခွါကစၢ်ယ့ၣ်ၡူးခရံာ်လၢ ဟ့ၣ်လီၤဝဲဒၣ်လၢပှၤဟီၣ်ခိၣ်ဖိအဂီၢ်န့ၣ်လီၤ. ပကျဲဒီးဆူညါတစဲးန့ၣ် ဒ်ပသ့ၣ်ညါတ့ၢ်အသိးလီၤ. တဘျီအခါ ကျီၢ်စီၤလီၢ်ဝ့ၢ်ဘ့းတလ့ဃ့ၣ်န့ၣ် တူၢ်လိာ်ဝဲဒၣ်ဖိသၣ်ယ့ၣ်ၡူး လၢအိၣ်ဖျဲၣ်ထီၣ်လၢပှၤဟီၣ်ခိၣ်ဖိသ့ၣ်တဖၣ် ကန့ၢ်ဘၣ်က့ၤတၢ်မူ ဒီးတၢ်အုၣ်က့ၤခီၣ်က့ၤအဂီၢ်န့ၣ် အဝဲသ့ၣ်တဖၣ်န့ၣ်တူၢ်လိာ်ဝဲ ကျီၢ်စီၤလီၢ်ဒီးကျီၢ်ဒီးအမိၢ်ပၢ်သ့ၣ်တဖၣ်န့ၣ် တူၢ်လိာ်အီၤမး ပကတဲဒၣ်ဒ်န့ၣ်လီၤ. တူၢ်လိာ်ဝဲသ့ၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ကန့ၢ်ဘၣ်က့ၤတၢ်မူအထူအယိာ်န့ၣ်လီၤ. အဃိသတးဒီး ကစၢ်ခရံာ်အတၢ်ဟဲလီၤအိၣ်ဖျဲၣ်ဝဲအံၤန့ၣ် ပကဘၣ်တူၢ်လိာ်အီၤလၢ ပထးခိၣ်တမ့ၢ်ဘၣ်. ပဘၣ်တူၢ်လိာ်လၢပနီၢ်ကစၢ် လၢပသူၣ်ကံၢ်သးလဲ လၢပသးဒီတဖျၢၣ်ညါန့ၣ် အဝဲန့ၣ် ကစၢ်ယွၤကလုၢ်ကထါသိၣ်လိပှၤဒ်န့ၣ်လီၤ. မ့မ့ၢ်တၢ်အခိၣ်သ့ၣ်တခီန့ၣ် ပကတူၢ်လိာ်ကစၢ်ယ့ၣ်ၡူးခရံာ်လၢ ယတဲတ့ၢ်အသိး လၢနၤလၢယၤလၢပနီၢ်ကစၢ်န့ၣ် အလီၢ်အိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. ပကထံၣ်ဘၣ်ဖဲလံာ်ရိမ့ၤအဆၢဒိၣ် 10 အဆၢဖိ 9 န့ၣ် တဲဝဲဒၣ် အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးလၢနထးခိၣ်, ဒီးနာ်လၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး, နကတုၤလၢတၢ်အုၣ်က့ၤခီၣ်က့ၤနၤလီၤ. လံာ်စီဆှံတဆၢအံၤန့ၣ် သိၣ်လိပှၤလၢ ပကဘၣ်အၢၣ်လီၤကစၢ်ယွၤလၢပထးခိၣ်သပှၢ်ကတၢၢ်လီၤ. အခီပညီန့ၣ် ယမိၢ်ယပၢ် ကဲသရၣ်ဒိၣ်သမါထီ, ယမိၢ်ယပၢ်န့ၣ် ပဟဲလီၤစၢၤလၢပှၤခရံာ်ဖိအဃိသတး ပကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, ယပၢ်န့ၣ် တၢ်ဒ်အံၤဒ်နုၤ မ့ၢ်တၢ်ဒ်အံၤဒ်နုၤ, အဃိသတးန့ၣ် တဘၣ်ဃးဒီးအဝဲန့ၣ်ဘၣ်, ဟ့ၣ်က့ၤပှၤတၢ်အုၣ်က့ၤခီၣ်က့ၤတသ့ဘၣ်နီၤ. ပမိၢ်ပပၢ်မ့ၢ်ဂ့ၤ ပဒီပုၢ်ဒီဝဲၢ် ပဆွေပမျိုး ပှၤလၢအဘၣ်ထွဲဒီးပှၤတဂၤလၢ်လၢ်န့ၣ် တသ့နီတဂၤဘၣ်. ထဲတမံၤဧိၤလၢ ပမ့ၢ်အၢၣ်လီၤကစၢ်ယ့ၣ်ၡူးခရံာ်လၢပထးခိၣ်န့ၣ် ပမ့ၢ်နာ်အီၤန့ၣ် အဝဲန့ၣ် တၢ်မူအထူအယိာ်န့ၣ် တုၤအိၣ်ပှၤခဲခဲအံၤလီၤ. ပမ့ၢ်နာ်အီၤဒီးအၢၣ်လီၤလၢပထးခိၣ်န့ၣ် ကတုၤအိၣ်ပှၤခဲခဲအံၤလီၤ. အဝဲန့ၣ် အလီၢ်အိၣ်ဝဲဒၣ်သပှၢ်ကတၢၢ်လၢ ပကဘၣ်စူၢ်က့ၤနာ်က့ၤအီၤန့ၣ်လီၤ. တၢ်အုၣ်က့ၤခီၣ်က့ၤလၢပဒိးန့ၢ်အီၤသ့န့ၣ် အိၣ်ထဲတမံၤလီၤ. ပတဲတ့ၢ်လံ, ပတူၢ်လိာ်စူၢ်က့ၤနာ်က့ၤခရံာ်ဒီး ပဝဲနၤယၤသ့ၣ်တဖၣ် ပန့ၢ်ဘၣ်က့ၤတၢ်မူအထူအယိာ်ကိးဂၤဒဲးလီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢပတူၢ်လိာ်ဘၣ်က့ၤ တၢ်အုၣ်က့ၤခီၣ်က့ၤကစၢ်လၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်လီၤ. ဘၣ်ဃးဒီးတၢ်မူအထူအယိာ်ဒီးတၢ်အုၣ်က့ၤခီၣ်က့ၤန့ၣ် အဘၣ်ဃးဝဲဒၣ်ဒီးမူခိၣ်ဒီးပှၤလၢ မူခိၣ်တၢ်မၤန့ၣ် ပှၤလၢအဟ့ၣ်ပှၤသ့န့ၣ် မ့ၢ်ဒၣ်ထဲပကစၢ်ယ့ၣ်ၡူးခရံာ်န့ၣ်လီၤ. မ့ၢ်လၢမူခိၣ်အတၢ်မၤန့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပဟ့ၣ်လိာ်သးသကိးသကိးကဒဲကဒဲန့ၣ် တသ့နီတဂၤဘၣ်. ဝဲန့ၣ်ပသ့ၣ်ညါကိးဂၤဒဲး ဒီးပနၢ်ပၢၢ်တ့ၢ်လံ, ဒီးပအိၣ်မူထွဲတ့ၢ်လံ, ဒီးပမၤတ့ၢ်လံ, ဒီးပလူၤပိာ်ထွဲတ့ၢ်လံအဃိသတးဒီး ပနာ်သပှၢ်ကတၢၢ်လၢ ကကဲထီၣ်စ့ၢ်ကီး တၢ်ဂံၢ်တၢ်ဘါလၢပဂီၢ်ကိးဂၤဒဲးန့ၣ်တက့ၢ်. ပမ့ၢ်ကွၢ်ဖဲလ့ဝံယၡါယၤအဆၢဒိၣ် 43 အဆၢဖိ 11 န့ၣ် စံးဝဲဒၣ်, ယဲဒၣ်အံၤယမ့ၢ်ယွၤလီၤ. ဒီးလၢယၤအမဲာ်ညါန့ၣ် တၢ်အုၣ်က့ၤခီၣ်က့ၤတအိၣ်ဘၣ်. အဝဲအံၤ တမ့ၢ်ပှၤဟီၣ်ခိၣ်ဖိပဝဲနၤယၤ ပကတိၤလိာ်ကွဲလိာ်သကိးပသး မုၢ်ဆ့ၣ်မုၢ်ဂီၤ ပကတိၤတၢ်ယိယိဖိတမ့ၢ်ဘၣ်. အဝဲအံၤမ့ၢ်ဝဲဒၣ် ကစၢ်ယွၤအကလုၢ်ကထါလၢ ဖျိးထီၣ်ဝဲဒၣ်လၢ ဝံယၡါယၤအထးခိၣ်ဒီးလံာ်စီဆှံအတၢ်မ့ၢ်တၢ်တီ ပာ်ဖျါထီၣ်ဝဲဒၣ်န့ၣ် မ့ၢ်ဝဲဒၣ်ယွၤလၢကတိၤတၢ်ဒီးအီၤတဂၤအံၤ ပာ်ဖျါထီၣ်က့ၤဝဲဒၣ် အတၢ်အခီပညီစ့ၢ်ကီးန့ၣ်လီၤ. ဒီးမ့ၢ်စ့ၢ်ကီးပှၤလၢအဟ့ၣ်ပှၤတၢ်အုၣ်က့ၤခီၣ်က့ၤသ့န့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ခဲလၢာ်သ့ၣ်သုဧၢ, သုတသးခုယၤ လၢသုန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤန့ၣ်, သုတသးခုယၤ လၢသုဘူၣ်ထီၣ်ဘါထီၣ်ဘၣ်က့ၤ ကစၢ်ယ့ၣ်ၡူးခရံာ်လၢအမ့ၢ်ဝဲတီဝဲတဂၤအံၤ, ယဲယသးခုနီၤ, ယဘူၣ်ထီၣ်ဘါထီၣ်ဘၣ်က့ၤကစၢ်လၢအမ့ၢ်ဝဲတီဝဲဒီးကစၢ်လၢဟ့ၣ်က့ၤပှၤတဂၤအံၤ, ပှၤလၢအသးခုအိၣ်ပှဲၤဧါလဲၣ်, ယိၣ်ထီၣ်စုဒ့အကွၢ်ဘျး ပဘၣ်သးခုမ့ၢ်ဧါ, ပဘၣ်သးခုကိးဂၤဒဲး, သုယိၣ်ထီၣ်ဂ့ၤ တယိၣ်ထီၣ်ဂ့ၤန့ၣ် အဝဲန့ၣ် ကစၢ်ခရံာ်ဟ့ၣ်သုတၢ်အုၣ်က့ၤခီၣ်က့ၤလံ. ဘၣ်မနုၤအဃိလဲၣ်, ခီဖျိလၢပနာ်အီၤ, ပသးခုပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး, အဝဲန့ၣ် မ့ၢ်လၢပနာ်အီၤ, ပဘူၣ်ထီၣ်ဘါထီၣ်အီၤဒီး ပသးခုထဲထဲအံၤန့ၣ် ကစၢ်ခရံာ်ကသးခုထဲလဲၣ်နီၤ. အဝဲန့ၣ် ပမ့ၢ် အံးကွၢ်စီၤကွၢ်လီၤက့ၤပသးန့ၣ် ပကသ့ၣ်ညါဘၣ်လီၤ. ဒိးသန့ၤထီၣ်က့ၤသးလၢ ပဘူၣ်ထီၣ်ဘါထီၣ်ထဲလဲၣ်, ဒီးပစူၢ်က့ၤနာ်က့ၤအီၤထဲလဲၣ်ထဲလဲၣ်န့ၣ် အလုၢ်အပှ့ၤအိၣ်ဝဲဒၣ်လၢ ပဝဲတဂၤဘၣ်တဂၤ ပသးအကံၢ်ပူၤစ့ၢ်ကီးန့ၣ်လီၤ. ပတၢ်အိၣ်မူအံၤ မ့ၢ်မၤသးဒ်လဲၣ်ဒ်လဲၣ် ဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်လၢပဝဲနၤယၤသ့ၣ်တဖၣ်န့ၣ် ပဒိးန့ၢ်ဘၣ်တၢ်မူထူယိာ်လၢပကစၢ်ယ့ၣ်ၡူးခရံာ် ဟဲလီၤအိၣ်ဖျဲၣ်ထီၣ်လၢပဝဲနၤယၤကိးဂၤဒဲးအဂီၢ်, ဒ်ပစံးတၢ်အသိး လၢပှၤဟီၣ်ခိၣ်ဖိခဲလၢာ် အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်နီၤဖးတၢတဘီလၢကတိၤတၢ်ဒီးပှၤယွၤအကလုၢ်ကထါလၢမုၢ်တဟါညါအံၤစ့ၢ်ကီးန့ၣ်လီၤ. ပကလဲၤဒီးဆူညါ တၢ်နီၤဖးခံနီၤ, တၢ်နီၤဖးခံ, ပတဲထီတထီဒ်သ့ၣ်ညါဘၣ်နီၤ, ဒ်လဲၣ်ဒ်လဲၣ်န့ၣ် မံခ့တဂ့ၤနီၤ, မံခ့တဂ့ၤ, လီၤဘှံးန့ၣ် ပဘၣ်လူၤလီၤ မံခ့တဂ့ၤနီၤ. တၢ်နီၤဖးခံန့ၣ် ကစၢ်ခရံာ်အိၣ်ဖျဲၣ်ထီၣ်လၢ ယွၤအတၢ်ရဲၣ်တၢ်ကျဲၤ ကလၢထီၣ်ပှဲၤထီၣ်အဂီၢ်နီၤ. အဃိသတးဒီး ယအိၣ်ကတဲာ်ကတီၤသး ဒီတနွံညါယဲနီၤ, ယဘၣ်သးလၢ ယွၤအကလုၢ်ကထါဝဲန့ၣ် ကကဲထီၣ်တၢ်မၤလိတဖျၢၣ်မ့ၢ်ဂ့ၤ ခံဖျၢၣ်မ့ၢ်ဂ့ၤ, ဒီးပကဆိကမိၣ်ဆိက့ၤအီၤလၢပတၢ်အိၣ်မူပတၢ်လဲၤခီဖျိအပူၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်နီၤဖးခံန့ၣ်လီၤ. လၢဧ့ၤဘြံၤအဆၢဒိၣ် 1 အဆၢဖိ 5 န့ၣ်, အဂ့ၢ်ဒ်အံၤ, နဲဒၣ်အံၤ နမ့ၢ်ယဖိခွါလီၤ. ယကတဲဘၣ်ဃးဒီး ဘၣ်မနုၤအဃိလၢယွၤတဲဝဲဒၣ် ကစၢ်ခရံာ်လၢဖိခွါလဲၣ်န့ၣ် ယကပျးဝဲဒၣ်ဒီး လံာ်စီဆှံအတၢ်ဘၣ်ထွဲတဆၢခံဆၢနီၤ, လၢဧ့ၤဘြံၤဖးဝံၤလံနီၤ. အဂ့ၢ်ဒ်အံၤ, နဲဒၣ်အံၤ နမ့ၢ်ယဖိခွါလီၤ. ယမၤလိၣ်ထီၣ်လံနၤလၢမုၢ်မဆါတနံၤအံၤလံန့ၣ် မ့ၢ်အစံးဘၣ်ကလူးတဘျီဘျီဖဲလဲၣ်တဂၤလဲၣ်. ဒီးမၤကဒီးတစု, ယကကဲလၢအပၢ်ဒီးအဝဲဒၣ်ကကဲလၢယဖိခွါန့ၣ်လီၤ. အန့ၣ်တစု, မ့ၢ်အစံးတဘျီဘျီလၢကလူးဖဲလဲၣ်တဂၤလဲၣ်. အဝဲန့ၣ် လၢဧ့ၤဘြံၤအဆၢဒိၣ် 1 အဆၢဖိ 1 တုၤလၢ 5, လၢစံးထီၣ်ပတြၢၤထါယုၢ် 2 အဆၢဖိ 7 န့ၣ် အဝဲတဲကဒီး, ယကစံၣ်တဲၤတဲလီၤတၢ်မၤလိန့ၣ်လီၤ. ယွၤစံးဘၣ်ယၤ နဲဒၣ်အံၤ နမ့ၢ်ယဖိခွါလီၤ. ယမၤလိၣ်ထီၣ်လံနၤလၢမုၢ်မဆါတနံၤအံၤလံ. လၢမးသဲအပူၤစ့ၢ်ကီး ပကထံၣ်ဒီးမးသဲ 17 အဆၢဖိ 5 န့ၣ်, ကတိၤတၢ်အဖၢမုၢ်ဒီးကွၢ်ကွၢ်, တၢ်အၢၣ်ကဲၤကပီၤထီၣ်န့ၣ် အကဒုးလီၤဘၣ်အီၤလီၤ. ဒီးကွၢ်ကွၢ်, တၢ်အကလုၢ်သီၣ်ထီၣ်လၢတၢ်အၢၣ်အပူၤ, ဒီးစံးဝဲဒၣ်, အဝဲတဂၤအံၤ မ့ၢ်ယဖိခွါလၢ ယအဲၣ်ဒိးဘၣ်ယသးလၢအီၤလီၤ. ဒိကနၣ်အကလုၢ်တက့ၢ်. ပလဲၤအီၤဆူညါတခါန့ၣ် ဧ့ၤဘြံၤအဆၢဒိၣ် 10, ဧ့ၤဘြံၤအဆၢဒိၣ် 1 အဆၢဖိ 10, ဒီးနဲဒၣ်ကစၢ်ဧၢ, လၢထံးလၢသီန့ၣ် နပာ်လီၤဟီၣ်ခိၣ်အခီၣ်ထံးဒီး မူခိၣ်န့ၣ်နမၤလၢနစုလီၤ. အဝဲအံၤန့ၣ် ပကတဲသကိးဝဲဒၣ်ဘၣ်ဃးလၢ ယွၤအဖိခွါဒီးယွၤအတၢ်ရဲၣ်တၢ်ကျဲၤအဂ့ၢ်အကျိၤတဆံးတက့ၢ်န့ၣ်လီၤ. ယကွဲးဒီးယဆိကမိၣ်ဒီး ကစၢ်ယွၤအတၢ်ဖံးတၢ်မၤဝဲအံၤန့ၣ် တမ့ၢ်ပှၤဟီၣ်ခိၣ်ဖိအတၢ်မၤဘၣ်, ဒီးပတသ့ၣ်ညါစ့ၢ်ကီးဘၣ်. ဘၣ်ဆၣ်ဒီးပသ့ၣ်ညါတမံၤလၢတၢ်ဒဲးဘးန့ၣ် အစးထီၣ်သးလၢမိၢ်ဒိၣ်ပၢ်ဒိၣ်, ပဝဲနၤယၤသ့ၣ်တဖၣ်အံၤန့ၣ် ယွၤအတၢ်ရဲၣ်တၢ်ကျဲၤန့ၣ် ပတသ့ၣ်ညါထွဲဘၣ်. ပကလဲၤတဲကစၢ်ယွၤမၤဒ်အံၤမၤဒ်နုၤဒီးတသ့စ့ၢ်ကီးဘၣ်. ဘၣ်ဆၣ်ဒီးယွၤမၤတၢ်အခီၣ်ထံးတုၤလၢအကတၢၢ်လီၤ. အဝဲမ့ၢ်ကးဒီးဂၤလီၤ. အဃိသတးန့ၣ် အဝဲတၢ်ဒဲးဘးန့ၣ် စးထီၣ်လၢခီၣ်ထံးန့ၣ် အဝဲမၤကတၢၢ်ဝဲလၢတၢ်အုၣ်က့ၤခီၣ်က့ၤန့ၣ် ဒီးပတဆိကမိၣ်နီတဘျီစ့ၢ်ကီးဘၣ် လၢပတၢ်အိၣ်မူပတၢ်လဲၤခီဖျိပူၤန့ၣ် ခီဖျိလၢပဝဲနၤယၤသ့ၣ်တဖၣ်န့ၣ် ပစူၢ်က့ၤနာ်က့ၤဘၣ်ကစၢ်ယ့ၣ်ၡူးခရံာ်အဃိသတးမးလီၤ ပသ့ၣ်ညါဘၣ်. ပမ့ၢ်တနာ်ဘၣ်ခရံာ်ဝဲအံၤဘၣ်န့ၣ် ပတသ့ၣ်ညါဘၣ်ဘၣ်. အဝဲန့ၣ် မ့ၢ်တၢ်မ့ၢ်အတီတခါစ့ၢ်ကီးန့ၣ်လီၤ. ဒီးပကလဲၤဒီးဆူညါတစဲးန့ၣ် ဘၣ်ဃးလၢ တၢ်မၤလိဝဲန့ၣ် ပကမၤလိဝဲဒၣ်ဖဲ လံာ်စီဆှံ တစဲးဖိမးနီၤ, ဖဲကလၤတံအဆၢဒိၣ် 4 အဆၢဖိ 4 တုၤလၢ 7 န့ၣ် ပကမၤလိအီၤတုၤလၢ 7 လီၤ. မ့မ့ၢ် တုၤအမုၢ်အလါလၢထီၣ်ပှဲၤထီၣ်ဒီး ယွၤမၢလီၤအဖိခွါအိၣ်ဖျဲၣ်ထီၣ်လၢပိာ်မုၣ် အိၣ်ဖျဲၣ်လၢတၢ်သိၣ်တၢ်သီအဖီလာ် ဒ်သိးအကပှ့ၤက့ၤပှၤအိၣ်လၢတၢ်သိၣ်တၢ်သီအဖီလာ်, ဒ်သိးပကန့ၢ်ဘၣ်ဖိခွါအလီၢ်လီၤ. ဒီးသုမ့ၢ်ဖိခွါအဃိဒီး, ယွၤမၢလီၤဖိခွါအသးဆူသုသးကံၢ်ပူၤ, လၢကကိးထီၣ်အဘၣ်ပၢ်ဧၢလီၤ. မၤသးဒ်န့ၣ်ဒီး, နတမ့ၢ်လၢၤဘၣ်ကုၢ်ဘၣ်, နမ့ၢ်ဖိခွါလီၤ. ဝဲအံၤလံာ်စီဆှံပာ်ဖျါထီၣ်က့ၤဝဲ နၤယၤသ့ၣ်တဖၣ်လၢပတူၢ်လိာ်က့ၤ ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် တဘျီအခါဒုး ပကအိၣ်လၢတၢ်သိၣ်တၢ်သီအဖီလာ်လၢအမ့ၢ်ဝဲဒၣ် တၢ်ဒဲးဘးအကုၢ်အခ့အပှၤ, ဘၣ်ဆၣ်သနာ်က့န့ၣ် တုၤမ့ၢ်ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လံန့ၣ် ပကဲထီၣ်က့ၤမနုၤလဲၣ်. ပကဲထီၣ်က့ၤဖိခွါလီၤ. ပကဲထီၣ်က့ၤဖိခွါလီၤ. ပဘၣ်သံကွၢ်သုတဖျၢၣ်တဖျၢၣ်အံၤနီၤ, မ့တမ့ၢ်သုမံခ့နီၤ, သုမံခ့ယဲၢ်လီၤ ကွၢ်ဖိအဒွဲၣ်မနုၤလဲၣ်သ့ၣ်ညါဘၣ်နီၤ. အဝဲအဃိသတးန့ၣ် ပတသ့ၣ်ညါဘၣ်နီၤ, ဒွဲၣ်မိၢ်ဒွဲၣ်သးဘၣ်ဆၣ်န့ၣ် ယွၤအတၢ်လုၢ်ဟံၣ်ဝဲနီၤ, ပသးခုဒိၣ်မး လၢသုကွၢ်ဘၣ်ဖိသုမံခ့ဘၣ်န့ၣ် ပဟဲမံလၢယွၤဟံၣ်ပူၤန့ၣ် ဂ့ၤန့ၢ်ပမံလၢပဟံၣ်ဒံးမ့ၢ်ဧါ, ပကွၢ်ဖိလၢပဟံၣ်န့ၣ် ဂ့ၤန့ၢ်ဖဲကွၢ်ဖိလၢဟံၣ်ဒံးနီၤ. အဃိသတးဝဲန့ၣ် ယွၤမၤတၢ်ဒိၣ်တဖၣ်လၢပဝဲနၤယၤအဂီၢ် ပသးခုကိးဂၤဒဲးလီၤ. ပဘၣ်သးခုနီၤ, သးခု, သးခုမ့ၢ်ကဲမး ပတၢ်အိၣ်ဆူၣ်အိၣ်ချ့ကဂ့ၤလီၤ. အဝဲန့ၣ် ပဘၣ်သးခုလၢ ယွၤအပူၤ, ဖံလံးပံး အဆၢဒိၣ် 4 အဆၢဖိ 4 တဲ သးခုလၢကစၢ်အပူၤတဘိယူၢ်ဃီတက့ၢ်. ဒ်စံးကဒီးသးခုတက့ၢ်. အဝဲန့ၣ် လၢပမံခ့သ့ၣ်တဖၣ်အဂီၢ်လီၤမ့ၢ်နီၤ, တမ့ၢ်လၢဖဲအံၤလံတဘၣ်နီၤ. ဒ်လဲၣ်ဒ်လဲၣ် ပကျဲၤဒီးဆူညါတစဲးန့ၣ်, ယွၤအတၢ်အၢၣ်လီၤအီလီၤန့ၣ် မ့ၢ်တၢ်မနုၤလဲၣ်. ယွၤအတၢ်အၢၣ်လီၤအီလီၤန့ၣ် မ့ၢ်တၢ်မနုၤလဲၣ်. ဒီးယွၤအတၢ်အၢၣ်လီၤအီလီၤတခီန့ၣ် လၢကဆှၢလီၤန့ၢ်ပှၤအဖိခွါသးဘိကစၢ်ယ့ၣ်ၡူးခရံာ် လိၤလိၤလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်, ပဝဲသ့ၣ်တဖၣ်န့ၣ် ပအိၣ်ဝဲလၢမုၣ်ကီၤလံၢ်အတၢ်စၢဃာ် အစိကမီၤဖၢလၢ်, ပဂံၢ်ပဘါပမၤတန့ၢ်ဘၣ်, ပကၠီသရၣ်ပဟးမး ကၠီဒွဲၣ်လုၢ်ကၠီပနဲ မၤတၢ်တပူၤဖျဲးနီတမံၤဘၣ်, မၤဖဲနမိၢ်မၤသး အတပူၤဖျဲးဘၣ်အဝဲန့ၣ်, မုၣ်ကီၤလံၢ်တၢ်သိၣ်တၢ်သီ မုၣ်ကီၤလံၢ်အစိကမီၤဝဲန့ၣ် တမ့ၢ်တၢ်ဆံးဆံးစ့ၢ်ကီးဘၣ်, မ့ၢ်တၢ်ဖးဒိၣ်စ့ၢ်ကီး, ပမ့ၢ်တဲလၢပတၢ်ကတိၤလၢမုၢ်ဆ့ၣ်မုၢ်ဂီၤန့ၣ် ကစၢ်ယွၤဝံၤန့ၣ် မုၣ်ကီၤလံၢ်ယဲၢ်လီၤ. အဝဲန့ၣ် ပအိၣ်လၢခါလၢ်တကဆီတဟ့နီၤ, အဃိသတးန့ၣ် အပတီၢ်တဖုၣ်ဘၣ် တၢ်ဝဲန့ၣ်နီၤ, အဃိသတးန့ၣ် ပဘၣ်ပာ်သူၣ်ပာ်သးလၢ တၢ်စိတၢ်ကမီၤဝဲအံၤ သုတမၤနၢၤဘၣ်တဂ့ၤန့ၣ် ပကဘၣ်နာ်ဝဲဒၣ်ပကစၢ်သးဘိယ့ၣ်ၡူးခရံာ် တုၤလီၤထီၣ်ဘးလၢပသူၣ်ကံၢ်သးလဲန့ၣ်လီၤ. ဒီးကစၢ်ယွၤန့ၣ် ပကထံၣ်ဘၣ်လၢ အတီဒီးအတၢ်အၢၣ်လီၤတအၢၣ်လီၤန့ၣ် တဘျီတခီၣ်န့ၣ် အဝဲလၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ် ပဆိကမိၣ်လၢကစၢ်ယွၤတဂၤဒုးနီၤ ပဃ့တၢ်ဒီးအီၤန့ၣ် အဝဲတမၤနီတဘျီလၢၤဘၣ်နီၤ, မၤစဲးခံသးတပှၢ် ဘၣ်ဆၣ်ဒီးမ့မ့ၢ်လၢကစၢ်ယွၤ အတၢ်ဖံးတၢ်မၤအပူၤန့ၣ် အဝဲတစဲးခံနီတဘျီဘၣ်, အဝဲမၤတၢ်လၢအဆၢကတီၢ် ဘၣ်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 လၢအဝဲဒၣ်ဝဲ အကစၢ်ဒၣ်ဝဲအတၢ်ဆၢကတီၢ်န့ၣ်လီၤ. မ့မ့ၢ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပတၢ်ဆၢကတီၢ်န့ၣ် ဖဲပဃ့ခါ ပလိၣ်ဘၣ်သးလၢကစၢ်ယွၤမၤန့ၢ်ပှၤ ခဲအံၤ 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 ဘၣ်မနုၤအဃိလဲၣ်န့ၣ် ပကထံၣ်ဘၣ်လၢ လၢလံာ်စီဆှံပူၤန့ၣ် ကစၢ်ယွၤမၤကတိၤတၢ်ဒီးပှၤမ့ၢ်ဂ့ၤ, ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်န့ၣ်မ့ၢ်ဂ့ၤန့ၣ် အိၣ်ဝဲဒၣ်တဘျုးဂၤ, ပကတဲဒၣ်တဂၤခံဂၤလီၤ. ဒီးစီၤနိအၤမ့ၢ်ဂ့ၤ, ပကတဲဒိစီၤကံဒိၣ်မ့ၢ်ဂ့ၤ, စီၤမိၤၡ့မ့ၢ်ဂ့ၤ, စီၤအၤဘြၤဟၣ်မ့ၢ်ဂ့ၤ, ဘၣ်ဆၣ်ဒီးလၢအကျါန့ၣ် လီၤဆီဒၣ်တၢ်လၢ စီၤအၤဘြၤဟၣ်ဒီးနီၢ်စၤရဲ ကိးနီၢ်စၤရါန့ၣ် ခံဂၤန့ၣ် လီၤလီၤဆီဆီ, ဒီးယွၤဆိၣ်ဂ့ၤအီၤဒီးကကဲထီၣ်ပှၤကလုာ်ဖးဒိၣ်အပၢ်, ဒီးလၢခီဖိ ကဒၢထီၣ်တၢ်မနုၤ, ယွၤမၤအၢခိးတၢ်ညါနီၤ, တၢ်ဆၢကတီၢ်လၢပှၤဟီၣ်ခိၣ်ဖိအဂီၢ်န့ၣ် ကစဲးခံလီၤ. ဘၣ်ဆၣ်ဒီးမ့မ့ၢ်လၢကစၢ်ယွၤအဂီၢ်န့ၣ် တစဲးခံနီတဘျီဘၣ်. ခီဖျိလၢခိးတၢ် ပကတဲဒိ တချုးသဒါဘၣ်အဃိသတးန့ၣ် အကုၢ်မုၢ်န့ၣ် ကဲထီၣ်ပျၢ်ဒံးအဖိတဂၤဒီး ထဲန့ၣ်ချ့မးနီၤ, ပပှၤကညီန့ၣ်ချ့နီၤ, အဃိသတးန့ၣ် ခိးတၢ်ဆၢကတီၢ်တချုးဘၣ်န့ၣ် လၢအကုၢ်မုၢ်န့ၣ် စီၤအၤဘြၤဟၣ်အဖိအိၣ်ဒီးတဂၤလံ. အဃိသတးန့ၣ် တဘျီတခီၣ်ပချ့န့ၢ်ကစၢ်ယွၤဃီနီၤ, အဃိသတးန့ၣ် ပလီၢ်ချ့သးတန့ၢ်ဘၣ်နီၤ, အဃိသတးန့ၣ် ယွၤအတၢ်မၤတၢ်လၢအဆၢကတီၢ်ကတီၢ်ဒ် ကဆိၣ်ဂ့ၤအချံအသၣ်အသိးန့ၣ် ယွၤဆိၣ်ဂ့ၤဝဲဒၣ်အချံအသၣ်, ယွၤတမၤစဲးခံအသးဘၣ်စ့ၢ်ကီးန့ၣ်လီၤ. တၢ်အၢၣ်လီၤအီလီၤတမံၤလၢ်လၢ်လၢ ယွၤအၢၣ်လီၤတၢ်ဒီးပှၤန့ၣ် ယွၤတမၤစဲးခံအသးနီတဘျီဘၣ်. လၢတၢ်န့ၣ်အဃိ ပကဘၣ်သ့ၣ်ညါ လၢပတၢ်မၤလၤကပီၤ ခရံာ်အိၣ်ဖျဲၣ်အတၢ်ဖံးတၢ်မၤဝဲန့ၣ် မ့ၢ်ဝဲဒၣ်တၢ်တခါလၢအဒုးသ့ၣ်နီၣ်ထီၣ်က့ၤပှၤလၢ မုၢ်ကအိၣ်ဝဲတနံၤန့ၣ် တၢ်ကလၢထီၣ်ပှဲၤထီၣ်, ယွၤအတၢ်အၢၣ်လီၤဝဲအံၤန့ၣ် ကလၢထီၣ်ပှဲၤထီၣ်အဂီၢ်န့ၣ် ပဝဲနၤယၤသ့ၣ်တဖၣ်န့ၣ် ယွၤလိၣ်ဘၣ်ဝဲစ့ၢ်ကီးလၢအတၢ်ရဲၣ်တၢ်ကျဲၤအပူၤ, လၢအစရီအပူၤ, ပတဲဒီးလၢလ့ၣ်မူအပူၤန့ၣ် အဲၣ်ဒိးဝဲဒၣ်လၢပကပာ်ဃုာ်ပာ်ဂီၢ်လၢလ့ၣ်တၢ်မူအပူၤစ့ၢ်ကီးန့ၣ်လီၤ. အဃိသတးန့ၣ် ကစၢ်ယွၤကလုၢ်ကထါသိၣ်လိပှၤဒ်န့ၣ်လီၤ. ဒီးယွၤလၢပဘူၣ်ထီၣ်ဘါထီၣ်အီၤတဂၤအံၤန့ၣ် တမ့ၢ်ယွၤလၢအအိၣ်လၢမူခိၣ်, တအိၣ်လၢမူခိၣ်တဲဝဲ, အိၣ်လၢတၢ်ထီၣ်ထီဒီး ပထံၣ်အီၤတသ့ဘၣ်န့ၣ်တမ့ၢ်ဘၣ်. ဝဲပတၢ်တခါလၢ်လၢ်ဒီးယွၤဒီးတအိၣ်လၢမူခိၣ်ဒ်လဲၣ်. ဘၣ်ဆၣ်သနာ်က့န့ၣ် ယွၤန့ၣ်အိၣ်လၢမူခိၣ်မ့ၢ်နီၤ, ပထံၣ်အီၤတသ့ဘၣ်ခီဖျိသးန့ၣ် တမ့ၢ်ဘၣ်. ဘၣ်မနုၤအဃိလဲၣ်န့ၣ် ဒ်သိးပထံၣ်အီၤကသ့အဂီၢ်န့ၣ် ပသ့ၣ်ညါတ့ၢ်လံ. အဝဲအက့ၢ်အဂီၤန့ၣ် ဘၣ်လိၣ်ကဲထီၣ်အသးလၢ ကစၢ်ယ့ၣ်ၡူးခရံာ်ဝံၤမး ပထံၣ်အီၤသ့, ပပလၢၢ်အီၤသ့, ပတဲတၢ်ဒီးအီၤသ့, ဒ်မ့ၢ်ယွၤတဂၤအသိး, ပှၤကညီတဂၤအသိးန့ၣ်, အဝဲမ့ၢ်ပာ်ထီၣ်သးလၢပှၤထံၣ်အီၤတသ့နီတဘျီဘၣ်, အိၣ်ဒၣ်ဝဲလၢအကျိၤအကျဲဒ်န့ၣ်ခီန့ၣ်, လၢယတၢ်ဆိကမိၣ်တဂၤန့ၣ် ဘၣ်သ့ၣ်သ့ၣ် ပှၤတဂၤလၢပတထံၣ်ဘၣ်အီၤနီတဘျီန့ၣ် ပကနာ်အီၤလိၤမိၢ်န့ၣ် ဘၣ်သ့ၣ်သ့ၣ်တမ့ၢ်စ့ၢ်ကီးတၢ်အညီဘၣ်. အဃိသတးန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် မၤကမၣ်တၢ်ခဲအံၤခဲအံၤလီၤ. နၢ်ဟူထဲတၢ်ကလုၢ်လီၤ, တထံၣ်ဘၣ်ဝဲအကစၢ်ယံဘၣ်. အဃိသတး မ့မ့ၢ်ပဝဲနၤယၤတခီန့ၣ် ပတထံၣ်ဘၣ်အကစၢ်ဘၣ်န့ၣ် ဘၣ်ဆၣ်န့ၣ် ဖဲခရံာ်အိၣ်ဖျဲၣ်ထီၣ်အဆၢကတီၢ်န့ၣ် ပှၤထံၣ်ဘၣ်အိၣ်ဒီဒူၣ်. ဘၣ်ဆၣ်ဒီးသုဆိကမိၣ် ကစၢ်ခရံာ်က့ၤထီၣ်အံၤ အနံၣ် 2004 နံၣ်လံမ့ၢ်ဧါနီၤ, အက့ၤထီၣ်ဝံၤအလီၢ်ခံန့ၣ် 2004 နံၣ်လံ. ဘၣ်ဆၣ်ဒီးမ့မ့ၢ်လၢကစၢ်ယွၤအဂီၢ်န့ၣ် ကအိၣ်ပှဲၤသီလီၤ. 2 သီလီၤ. ဘၣ်ယိၣ်ဒံး ဘၣ်ကိၢ်ဘၣ်ကစၢ်ခရံာ်တဟဲလီၤဒံးဘၣ် ယဆိကမိၣ်ဒၣ်လီၤမ့ၢ်နီၤ, လံာ်စီဆှံတဲအီၤဒ်အိၣ်ကတဲာ်ကတီၤသးမ့ၢ်နီၤ. ဘၣ်ဆၣ်သနာ်က့ ယနာ်လၢကစၢ်ခရံာ်န့ၣ် လၢအကစၢ် အမဲာ် လၢပှၤကညီအမဲာ်ညါ အနံၣ် 1000 န့ၣ် လၢကစၢ်ယွၤအမဲာ်န့ၣ် မ့ၢ်ဒၣ်တသီဆိဒီး ပတၢ်အံၤ 2004 နံၣ်လံ, လၢကစၢ်ယွၤအမဲာ်ညါန့ၣ် ကန့ၢ်ဝဲဒၣ် 2 သီ ဘျဲၣ်ဘျဲၣ်ဖိတစဲးဒံးလီၤနီၤ. အဝဲန့ၣ် ပစံးဘျုးစံးထီၣ်ပတြၢၤဘၣ်က့ၤ ကစၢ်ခရံာ်လၢအတၢ်ဟဲအိၣ်ဖျဲၣ်ထီၣ်အံၤလၢ ဒုးသ့ၣ်နီၣ်ထီၣ်က့ၤပှၤလၢ ပဝဲစူၢ်က့ၤနာ်က့ၤအီၤသ့ၣ်တဖၣ် လၢပကမၤလၤကပီၤအီၤ လၢပကသူၣ်ခုသးခု သူၣ်ပိၢ်သးဝးအဂီၢ်န့ၣ်လီၤ. အဝဲအံၤ မ့ၢ်ဝဲဒၣ်ကစၢ်ယွၤကလုၢ်ကထါကတိၤတၢ်ဒီးပှၤစ့ၢ်ကီးန့ၣ်လီၤ. ကလီးစဲအဆၢဒိၣ် 1 အဆၢဖိ 15 န့ၣ် အဝဲဒၣ်န့ၣ် မ့ၢ်ယွၤလၢပှၤထံၣ်အီၤတသ့ဘၣ်တဂၤအက့ၢ်အဂီၤလီၤ. တၢ်ဘၣ်တ့ခဲလၢာ်အပှၤဝဲၢ်ကိလီၤ. ဒ်ယတဲတ့ၢ်လၢထးအသိးလီၤ. ယွၤဆှၢလီၤန့ၢ်ပှၤအဖိခွါအံၤ ဒ်သိးပကပူၤဖျဲးထီၣ်, ဒ်သိးပကပူၤဖျဲးထီၣ် လၢတၢ်သိၣ်တၢ်သီအဖီလာ်, တၢ်အံၤအခီပညီတခီန့ၣ် ဒ်ယတဲတ့ၢ်အသိးလီၤ. နီၢ်နီၢ်တၢ်သိၣ်တၢ်သီအဖီလာ်တခီန့ၣ် ဒ်သိးပကထူၣ်ဖျဲးထီၣ်က့ၤလၢ တၢ်ဒဲးဘးနီၢ်ကီၢ် ဒီးဒုးထံၣ်က့ၤပှၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. ဒ်ပဖးတ့ၢ်မုၢ်ကၢၢ်အသိး ပတမ့ၢ်လၢၤဘၣ်ကုၢ်ဘၣ်, ပမ့ၢ်က့ၤဒၣ် ယွၤအဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ဒ်ပမ့ၢ်ဖိအသိးန့ၣ် တၢ်န့ၢ်သါလၢယွၤဟ့ၣ်လီၤဖိအသိးန့ၣ် ပဝဲနၤယၤသ့ၣ်တဖၣ်ကိးဂၤဒဲးစ့ၢ်ကီး ပဒိးန့ၢ်ဘၣ်အီၤ သပှၢ်ကတၢၢ်န့ၣ်လီၤ. အဝဲန့ၣ်ဘၣ်ပဒိးန့ၢ်ဘၣ်တၢ်မနုၤလဲၣ်. ပဒိးန့ၢ်တၢ်သ့ၣ်တဖၣ်န့ၣ် အဝဲပှၤစီဆှံအလီၢ်, ဒီးတၢ်ဒိးန့ၢ်က့ၤပှၤတီပှၤလိၤအလီၢ်, ဒီးတၢ်လၢပတသ့ၣ်ညါသ့ၣ်တဖၣ် ဒ်ဖိတဂၤဒိးန့ၢ်ဘၣ်တၢ်အသိးစ့ၢ်ကီးန့ၣ် အဝဲန့ၣ် ကစၢ်ယွၤဟ့ၣ်ခွဲးဟ့ၣ်ယာ်ပှၤလၢ ပကဒိးန့ၢ်ဘၣ်တၢ်သ့ၣ်တဖၣ်န့ၣ်ခဲလၢာ်လီၤ. ဘၣ်ဆၣ်ဒီးလၢအဒိၣ်ကတၢၢ်အကျါတမံၤန့ၣ် ကစၢ်ယွၤဟ့ၣ်ပှၤမနုၤလဲၣ်. ကစၢ်ယွၤဟ့ၣ်ပှၤမနုၤလဲၣ်. ကစၢ်ယွၤဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ်လီၤ. တမ့ၢ်လၢတၢ်အသီဘၣ်. လၢအဂၤတမံၤန့ၣ် ကစၢ်ယွၤဟ့ၣ်ပှၤတၢ်အဒိၣ်ကတၢၢ်အကျါတမံၤန့ၣ် တၢ်အုၣ်က့ၤခီၣ်က့ၤန့ၣ်လီၤ. ဒီးယတၢ်စံးတၢ်ကတိၤလၢမုၢ်ဟါနၣ်ရံၣ် ထီတလၢ ဒီးအယံာ်တလၢလံ, ဒီးပလီၤဘှံးလီၤတီၤလီၤ. ဘၣ်ဆၣ်သနာ်က့ ယသးကညီၤဘၣ်သုယဲနီၤ. ယကမၤကတၢၢ်က့ၤ ယတၢ်ကစီၣ်ဝဲအံၤလၢတၢ်ကတိၤလၢခံတစဲးဒ်အံၤလီၤ. မ့ၢ်အဂ့ၢ်ဒ်လဲၣ်န့ၣ် ကစၢ်ခရံာ်မ့ၢ်တအိၣ်ဖျဲၣ်ထီၣ်ဘၣ်န့ၣ် ဒီပုၢ်ဝဲၢ်သ့ၣ်ဧၢ, တမ့ၢ်လၢပကဟဲတူၢ်လိာ်အီၤ ပတၢ်ဆၢကတီၢ်ဖဲအံၤဘၣ်. ပအိၣ်လၢပဟံၣ်န့ၣ် အေးဆေးဆေးလီၤ. အဃိသတးန့ၣ် တလိၣ်စ့ၢ်ကီးလၢ ပကတဲလဲၣ် ပကဘၣ်ဟဲမၤလၢ ပတသ့ၣ်ညါတၢ်နီတမံၤဘၣ်နီၤ. ခရံာ်မ့ၢ်တအိၣ်ဖျဲၣ် ပမ့ၢ်တတူၢ်လိာ်ခရံာ်ဘၣ်န့ၣ် ဝံၤနီၤပအိၣ်. ဘၣ်ဆၣ်သနာ်က့န့ၣ် ခီဖျိလၢပတဲတ့ၢ်လၢထးအသိး ကစၢ်ခရံာ်ဟ့ၣ်ပှၤတၢ်အုၣ်က့ၤခီၣ်က့ၤ, ဒီးအဝဲ ဟ့ၣ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢ တဘျီအခါန့ၣ် အိၣ်ဖျဲၣ်ထီၣ်လၢပကသ့သ့ၣ်ညါ စံးဘျုးအီၤ စံးထီၣ်ပတြၢၤအီၤ မၤလၤကပီၤအီၤန့ၣ် အဝဲဒုးသ့ၣ်နီၣ်ထီၣ်က့ၤပဝဲနၤယၤသ့ၣ်တဖၣ်ဒီး ပဟဲဃီၤလၢယွၤအတၢ်လုၢ်ဟံၣ်အပူၤန့ၣ် လၢကစၢ်ခရံာ်ကအိၣ်ဖျဲၣ်ထီၣ်လၢပသးအပူၤန့ၣ်လီၤ. ခီဖျိကစၢ်ခရံာ်အိၣ်ဖျဲၣ်ထီၣ်အဃိန့ၣ် ပသ့ၣ်ညါဘၣ်တၢ်သ့ၣ်တဖၣ်အါမး ပတဲလၢအဂ့ၢ်အကျိၤတလၢာ်ဘၣ်. ပှၤလၢညါသ့ၣ်တဖၣ်န့ၣ်တဲ, ဒီးတဆီတဆီတဲယွၤ ပှၤတၢ်မၢဖိတဲ, တဲတုၤလၢခဲအံၤန့ၣ် ပကတဲဒံး ခါဆူမဲာ်ညါလီၤလၢဖိကၠိလံၤကၠိ ကၠိကၠိခါခါန့ၣ် ပကတဲတခီခီလၢကစၢ်ယ့ၣ်ၡူးခရံာ်ဟဲက့ၤတစုန့ၣ်လီၤ. အဝဲန့ၣ် မ့ၢ်ဝဲနၤယၤပမူပဒါစ့ၢ်ကီးန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် မ်ပကမ့ၢ်သကိး ပှၤသ့ၣ်တဖၣ်လၢသ့သ့ၣ်ညါစံးဘျုးက့ၤယွၤ, ဒီးစံးထီၣ်ပတြၢၤ မၤလၤကပီၤသကိးက့ၤယွၤကိးဆၢကိးကတီၢ်ဒဲး, တမ့ၢ်ထဲခရံာ်အိၣ်ဖျဲၣ်အလါဘၣ်, ကိးဆၢကိးကတီၢ်ဒဲး ဖဲနအိၣ်နဆိးတပူၤလၢ်လၢ်အလီၢ်အကျဲန့ၣ်တက့ၢ်. ဒီပုၢ်ဝဲၢ်သ့ၣ်ဧၢ, ယကမၤကတၢၢ်အံၤလၢခံန့ၣ်ဒ်အံၤလီၤ. သုမ့ၢ်မၤနီၣ်န့ၣ်ဒုးသ့နီၤ, သုမ့ၢ်သးအိၣ်မၤနီၣ်သ့. လၢရိမ့ၤအဆၢဒိၣ် 14 အဆၢဖိ 7 ဒီး 8 န့ၣ်, လၢရိမ့ၤအဆၢဒိၣ် 14 အဆၢဖိ 7 ဒီး 8 န့ၣ်, အဂ့ၢ်ဒ်အံၤ, ပတမူဘၣ်လၢပဂီၢ်ဒၣ်ပဝဲနီတဂၤဘၣ်, ဒီးပတသံဘၣ်လၢပဂီၢ်ဒၣ်ပဝဲနီတဂၤဘၣ်. အဂ့ၢ်ဒ်အံၤ, ပမ့ၢ်မူဒီး မူလၢကစၢ်အဂီၢ်, ဒီးပမ့ၢ်သံဒီးသံလၢကစၢ်အဂီၢ်လီၤ. မၤသးဒ်န့ၣ်ဒီး ပမူမ့ၢ်ဂ့ၤ, ပသံမ့ၢ်ဂ့ၤ, ပမ့ၢ်ကစၢ်အတၢ်လီၤ. အဝဲန့ၣ် ပဘၣ်သ့ၣ်ညါတခါလၢ တနံၤညါအံၤ ကစၢ်ယွၤအကလုၢ်ကထါလၢကတိၤတၢ်ဒီးပှၤ, ပမ့မ့ၢ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်, မ်ကစၢ်ခရံာ်အတၢ်ဟဲလီၤအိၣ်ဖျဲၣ်လၢဟီၣ်ခိၣ်ဖိအဂီၢ်ဝဲန့ၣ် ကမ့ၢ်လၢနၤယၤအဂီၢ်, ဒီးပကတူၢ်လိာ်အီၤ, ဒီးယွၤအတၢ်ရဲၣ်တၢ်ကျဲၤလၢအရဲၣ်ကျဲၤလီၤဝဲလၢ ခရံာ်ကဟဲအိၣ်ဖျဲၣ်ထီၣ်အဂီၢ်န့ၣ်, ဒီးပကဒိးန့ၢ်ဘၣ်အီၤကိးဂၤဒဲးန့ၣ်, မ့ၢ်ပသးအိၣ်ဆၢဂ့ၤဆၢဝါလိာ်သကိးပသးလၢကစၢ်ယ့ၣ်ၡူးခရံာ်အမံၤအပူၤစ့ၢ်ကီးန့ၣ်လီၤ. မ်ကစၢ်သးဘိယွၤကဆိၣ်ဂ့ၤက့ၤ အကလုၢ်ကထါစီဆှံတၢ်မ့ၢ်တၢ်တီဒီး ဆိၣ်ဂ့ၤက့ၤယွၤအပှၤဂီၢ်မုၢ်လၢအနၢ်ဟူဘၣ်ယွၤအကလုၢ်ကထါသ့ၣ်တဖၣ်ကိးဂၤဒဲး, ယွၤအကလုၢ်ကထါကမူလၢပသးအပူၤန့ၣ် မ့ၢ်ပဆၢဂ့ၤဆၢဝါလိာ်သကိးပသးလၢ Merry Christmas to you all န့ၣ်လီၤ. တၢ်ဘျုးဖးခိၣ်တၢ်ဘျုး.